Hello ဖိခွါဝ့ၢ်. Hello mommy. နံၤလၢဂ့ၤ ဟါလၢဂ့ၤ ဂီၤလၢဂ့ၤ ကိးဒံကိးဂၤဒဲးတက့ၢ်. ယအဲၣ်ဒိးအုၣ်ယသးတကဲး, ဖိခွါအမံၤလၢ အခွါ, အသဝီန့ၣ်အိၣ်လၢဒုးထါ, ယသးအိၣ် 18 နံၣ်, ယအိၣ်ဒီးယဖံ, ယမိၢ်ဒီးယပၢ်န့ၣ်လီၤဖးကွံာ်, ယမိၢ်န့ၣ်တဒိးန့ၢ်ဘၣ်တၢ်အဲၣ်ဘၣ်, ယပၢ်န့ၣ် ယတဒိးန့ၢ်ဘၣ်တၢ်အဲၣ်ဘၣ်. ဖဲယအိၣ်ဒီးယဖံအဆၢကတီၢ်န့ၣ် ယတံၤဖိသကိးဖိသ့ၣ်တဖၣ်န့ၣ် ဟဲကွဲန့ၢ်လွဲန့ၢ်ယၤ, ဒီးယဟးဘီၣ်တံၤဖိသကိးဖိအခံန့ၣ်ဒီး ယဟးဂီၤ ယအီတၢ်မူၤတၢ်ဘှီး, ယဟးဟုၣ်တရံးဒီး အီကသံၣ်ကသီအီမိၢ်, အီဒီးသဲးဖိရံၤဖိ အီသွါဝဲအထံၣ်န့ၣ်ဒီး အီသွါဖဲအခါန့ၣ်ဟးဂီၤ, တဃၢၤဒီးတံၤဖိသကိးဖိလၢတကးဒံးဘၣ်. ဖဲဟးဟုၣ်ဒီးန့ၣ် ဟးဟုၣ်ဒီးရံးဒီးန့ၣ် ဝံၤဒီး ဟးမံ, ဟးမံလၢတၢ်ခဲကျါန့ၣ် ဟးလၢပညီအနံၣ်ရံ လၢဟံၣ်ဖိလၢပညီတ့အီၤသီသီန့ၣ်မး, လၢကၠိကပၢၤဒီးဟးမံ, အယဲန့ၣ်ဒ်သိး အီကသံၣ်ကသီဝံၤဒီး မုၢ်ခဲလီၤမုၢ်ယိာ်န့ၣ် ဟးမံလၢတၢ်ခဲကျါ, ဒီးတံၤဖိသကိးဖိသ့ၣ်, ဒီးကွဲန့ၢ်လွဲန့ၢ်သးဒီး မံလၢတၢ်ခဲကျါလီၤ. တကးဒံးဘၣ်ဒီး ဖဲအဆၢကတီၢ်န့ၣ်ဒီး တသီခံသီန့ၣ် ပညီထီၣ်တၢ်မၤလိ, ပညီထီၣ်တၢ်မၤလိန့ၣ်ဒီး ဆိကမိၣ်လၢသးန့ၣ် ကလဲၤထီၣ်တၢ်မၤလိကစၢ်ဘျ့လၢကျါ, အီတၢ်မူၤတၢ်ဘှီးအခါန့ၣ်, ဝံၤဒီးပညီထီၣ်တၢ်မၤလိန့ၣ်ဒီး လဲၤထီၣ်ကလီၤ, လၢပညီကျါန့ၣ် လဲၤထီၣ်ဒီး လဲၤထီၣ်တၢ်မၤလိဒီး ထီၣ်တၢ်မၤလိနာ်က့ သးတဘၣ်အါဘၣ်, အီဒံးတၢ်မူၤတၢ်ဘှီးဒံး, အီတၢ်မူၤတၢ်ဘှီး အီကသံၣ်ကသီညီတအီလၢၤဘၣ်, အီဒၣ်မိၢ်ရံသဲးရံလီၤ ဖဲအခါန့ၣ်, အန့ၣ်ဒီး ယ ဖဲတသီခံသီန့ၣ်ဒီး ယထံၣ်လိာ်သးဒီးသရၣ်မုၣ်ၡံးအ့အဖိခွါ ကၠီဒိၣ်, ယထံၣ်အီၤန့ၣ် ယအဲၣ်အီၤဒိၣ်မး, ယအဲၣ်ဒိးရ့ဒီးအီၤ, ယအဲၣ်ဒိးပီဒီးအီၤ, အဝဲန့ၣ် ဒ်သိး ယထံၣ်အီၤန့ၣ် ယအဲၣ်အီၤဒိၣ်မး, ကၠီဒိၣ်, ယကိးလၢယကၠီဒိၣ်မး, အဝဲန့ၣ် ယအဲၣ်အီၤဒိၣ်မး, ယဟးဘီၣ်အခံအဝဲဒၣ်န့ၣ် ထီၣ်လံာ်စီဆှံတၢ်မၤလိ, ထီၣ်လံာ်စီဆှံတၢ်မၤလိန့ၣ်ဒီး ယဟးဘီၣ်အခံန့ၣ် ဖဲအခါန့ၣ် အဝဲဒၣ်န့ၣ် အပူၤန့ၣ် ကစၢ်ယွၤတၢ်အဲၣ် အိၣ်ယလၢအသးပူၤန့ၣ် တစဲးန့ၣ်အိၣ်ယ, အဃိန့ၣ် ယဟးဘီၣ်အခံန့ၣ်ဒီး ယဟးဘီၣ်အခံန့ၣ် အဝဲဒၣ်စ့ၢ်ကီးဒီး သိၣ်ယၤတကဲးတမှဲၤဘၣ်လီၤ. အဝဲန့ၣ် သိၣ်ယၤဒီး ယထံၣ်န့ၢ်ကဒါက့ၤကစၢ်ယွၤတၢ်အဲၣ်, ယထံၣ်န့ၢ်ကစၢ်ယွၤတၢ်အဲၣ်ဒီး ယဟးဘီၣ်အခံ, ယဟးဘီၣ်အခံန့ၣ်ဒီး တကးဒံးဘၣ် တသီခံသီဒီး ပညီထီၣ်ကဒါက့ၤတၢ်မၤလိလီၤ. ပညီထီၣ်တၢ်မၤလိလၢဖီတီၣ်န့ၣ်ဒီး ယ ပညီထီၣ်တၢ်မၤလိဘၣ်ကမၣ် ပညီဒုၣ်တၢ်အီၣ်လီၤ. ပညီဒုၣ်တၢ်အီၣ်န့ၣ်ဒီး လဲၤလီၤဒုၣ်တၢ်အီၣ်ကလီၤလၢပညီကျါန့ၣ်, ဖဲအခါန့ၣ်ဒီး ယထံၣ်လိာ်သးဒီးကၠီဒိၣ်စ့ၢ်ကီးလီၤ. ယထံၣ်လိာ်သးဒီးကၠီဒိၣ်ဒီး ယဟးဘီၣ်အဝဲခံ ပဒုၣ်တၢ်အီၣ်ခံ တဝံၣ် ပဒုၣ်တၢ်အီၣ်ဖဲဖီတီၣ်န့ၣ် ယဟးဘီၣ်အခံဒီး ယထံၣ်န့ၢ်ကဒါက့ၤကစၢ်ယွၤတၢ်အဲၣ်ဖဲန့ၣ်လီၤ. ယထံၣ်န့ၢ်ကစၢ်ယွၤတၢ်အဲၣ်န့ၣ်ဒီး ဖဲအခါန့ၣ် အဝဲက့ၤလီၤကိးယၤလၢ ဖိၣ်ဃဲကၠိလၢ border အံၤ လၢမံၤတၢ်လၢအံၤ လၢသရၣ်မုၣ်စံးအံၤအ border အံၤ အဝဲဟဲလီၤကိးယၤဒီး ယဟဲလီၤအိၣ်ဖဲအံၤလီၤ. ယဟဲလီၤအိၣ်ဖဲအံၤန့ၣ် ယထံၣ်လိာ်သးဒီးသရၣ်မုၣ်ဒီး အဝဲသိၣ်လိယၤ ကစၢ်ယွၤကလုၢ်ကထါဂီၤဟါဂီၤဟါ ဘၣ်ဒီးဂီၤဟါဂီၤဟါဒီး ယထံၣ်န့ၢ်ကဒါက့ၤကစၢ်ယွၤတၢ်အဲၣ်န့ၣ်လီၤ. ယထံၣ်န့ၢ်ကဒါက့ၤကစၢ်ယွၤတၢ်အဲၣ်ဒီး ယစံးဘျုးဘၣ်သရၣ်မုၣ်လၢသိၣ်လိယၤ နဲၣ်လိက့ၤယၤလီၤ. စံးဘျုးဘၣ်ဒိၣ်မးလီၤ. မ်ယကဆိၣ်ဂ့ၤဘၣ် ကီၢ်ချၢမ့ၢ်ဂ့ၤ, လီၤပူၤမ့ၢ်ဂ့ၤ, လီၤယံၤမ့ၢ်ဂ့ၤ, ကိးဒံကိးဂၤဒဲးတက့ၢ်. Bye bye.